ကျီဒုးအီၣ်ကျီဆၣ်လံနီၤ, ကျီနီၣ်ကျီနီၣ်, နီၣ်ဝဲနတူၢ်အီၤမဲထီၣ်ဒိၣ်ထီၣ်ချ့ရၣ်, တနွံန့ၣ်နကျီဒုးအီၣ်န့ၣ်လီၤမး, တုၤလၢမဲ မဲထီၣ်န့ၢ်ဘၣ်, တနွံန့ၣ်ဒိၣ်ထီၣ်ချ့လီၤ. တနွံန့ၣ်ဒုးအီၣ်သ့လီၤအံၤ, တတဲန့ၣ် ကျီဝဲန့ၣ်ဒု 10 မးအံၤ, ကျီဝဲကျီဘီၣ်အံၤ, ကျီဆူၣ်ချ့, ယပၢ်ကျီမး, သူၣ်လၢဒဲကီၢ်ထံးခံထူၣ်သၢထူၣ်လီၤအံၤ. အံၤနကွၢ်ဝဲကျီတသီလီၤနီၤ, အံၤဖဲမဟါလီၤ ဟဲထီၣ်ညါဘၣ်တထါဘျဲၣ်ညါနီၤ, ဟဲန့ၣ် ဟဲထီၣ်ချ့ရၣ်, ကျီတသီလီၤအံၤ မဟါနံၤလီၤ, တသီလီၤဟဲထီၣ်တထါဘျဲၣ်န့ၣ်, ခဲအံၤ တၢ်လီၢ်လၢမ့ၣ်ဟူးခံနီၤ မ့ၢ်သးလီဟံၣ်အချံအဟံၣ်န့ၣ်, နတူၢ်အီၤဘၣ်ဒီးထံယဲၢ် ထံဘၣ်ယွၤလၢကီၢ်ထံးယဲၢ်မး, ထံဘၣ်ယွၤလၢကီၢ်ထံးဘၣ်ဒီး အဝဲဒိၣ်ထီၣ်ချ့လီၤ. နတူၢ်အီၤန့ၢ်လၢတၢ်လီၢ်ကိးပူၤဒဲးလီၤ, နီၣ်ဝဲကျီနီၣ်ဆံးဆံးလီၤမး, ကျီနီၣ်ဆံးဆံးလီၤအံၤ, ပှၤတူၢ်န့ၢ်ကျီဆံးဆံးလီၤ. ယတူၢ်လီၤဝဲဒၣ်တဃၢၤ, ခံဃၢၤ, သၢဃၢၤ, လွံၢ်ဃၢၤလီၤ. လွံၢ်ဃၢၤန့ၣ် နကျီတဘျီန့ၣ် ကျီဝဲလၢအဒု 10 မး, နပာ်လီၤတနွံတနွံဘျဲၣ်န့ၣ် ကျီန့ၢ်လီၤအံၤ. လွံၢ်ဃၢၤလီၤ ပှဲၤကွံာ်ဖးဒိၣ်ဒုကွၢ်အံၤ ကဝံလီၤလီၤ. လဲၤဒုးအီၣ်ကျီ, လဲၤဒုးအီၣ်ကျီ ကွၢ်ကျီကျီဘီၣ်ရၣ်, ဝံထီၣ်လံ, လဲၤလံ. လဲၤလံ, လဲၤဒုးအီၣ်ကျီလီၤအံၤ, တူၢ်လီၤဒဲးကီၢ်ထံးလီၤအံၤ, လဲၤဒုးအီၣ်ကျီ, ထံၣ်ဝဲကျီကိးဘျီလီၤ, ကျီနၢဝဲကျီကိးဘျီလီၤအံၤ, ကျီဒၣ်သ့ၣ်ညါသံဝဲကျါကွၢ်အံၤ, နၢဘၣ်လီၤတၢ်ဒိးဝဲကၠိန့ၣ်ကိးဘျီလီၤ, ကျီဒီဖဲကွၢ်အံၤ, လွံၢ်ဃၢၤဖိလီၤနီၤ, လွံၢ်ဃၢၤဖိလီၤလၢကျီအဒု 10 န့ၣ်, ကွၢ်လူလီၤလံ, ဟဲကဲအီၣ်ကၠါရၤ ကျီဝဲဝံၣ်ရၤကွၢ်ကျီဘီၣ် ကျီဟၢဖၢပြဲၤမး, အီၣ်နီၢ်ကီၢ်လီၤ ကဲးသံဝဲလၢ, မ့ၢ်ပှၤကညီဒုးတဲလၢကိၣ်မး ဖိသၣ်ဖိတဲလၢကိၣ်အံၤ, လဲၤလၢန့ၣ်စံၣ်လဲၤလီၤ. အီၣ်ဝဲဝံၣ်သံလၢ, ကျီဒီး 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 ကျီဒီးအံၤနီၤ, မ့ၢ်သးလီချံအဟံၣ်န့ၣ်န့ၣ်နီၤ, ပှၤလၢဘုၣ်ကျီသ့ၣ်တဖၣ်အဂီၢ် အီၣ်ဝဲဆိကမိၣ်လၢမံၤ, အတၢ်အီၣ်န့ၢ်ဂံၢ်န့ၢ်ဘါတခါအံၤလီၤ, ပှၤဘီၣ်ပျံၤအီၣ်ဝဲ, ဘီၣ်ဖျၢၣ်လၢ, ဘီၣ်ကိးဒုဒဲးပြးလီၤဝဲ, လၢန့ၣ်တဖှဲးဒံး, အီၣ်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 . အီၣ်ဝဲဧါ. တၢ်ဘျုးတၢ်ဘျုးကွၢ်ကွဲးဆိပှဲၤနီၤ.